ကဲ ယမံနီၢ်ကီၢ်လီၤယၤန့ၣ် လ့ဟီ, BGF အိၣ်ခိးလီၤနခိၣ်လ့လ့ဟီ ပှၤတဲနကတဲလီၤလဲၤလိာ်တၢ်ကစီၣ်န့ၣ် ပမၤသံစီၤတၢ်ဖိနၤလီၤမ့ၢ်ဧါ, ပထံၣ်လံလၢ နခိၣ်နူာ်န့ၣ်မၤလီၤသ့ဧါ, ယမၤသံစီၤတၢ်ဖိန့ၣ် ကၠိပှ့ၤကလးလဲၣ်. တမ့ၢ်ဘၣ်, ယနၢ်ဟူလံပှၤနထိလီၤက့ယဲၢ်ကလးန့ၣ် ယထံၣ်, ဖးကၠီသ့ၣ်, ခီမူသ့ၣ်ထံၣ်ခဲလၢာ်လီၤ, ကျိၣ်သီၣ်မုာ်သ့ၣ်ထံၣ်လီၤ. သုပျုၢ်သုတပံၢ်ဒီး, တမ့ၢ်ဘၣ် နမၤသံစီၤတၢ်ဖိလီၤ ပှၤသ့ၣ်ညါ. မ့ၢ်က့ၤ မ့ၢ်မၤသံစီၤတၢ်ဖိလဲၤလၢပျၢၤလၢရူဧါ, လဲၤစ့တၢ်က့ၤလၢ နဲဝဲဝဲန့ၣ်, ယက့ၤလီၤ. ယကကိးပျဲ မ့ၢ်တနာ်ဘၣ်န့ၣ် ယကတဲနၤလၢ ယိၤဂၤန့ၣ် အဝဲ အစန့ၣ် တၢ်ကလုၢ်မး အဝဲတဲလၢယိၤကျိာ် တဲဒၣ်နမၤသံစီၤတၢ်ဖိမး. သုပာ်တဲပျးသု ယမၤသံစီၤတၢ်ဖိ, နဝၤ, ယိၤအိၣ်တဂၤ ယိၤန့ၣ် ကၠီမီလၢဟဲဆိၣ်လီၤ နပာ်ကဲနကဲဘၣ်. ဒီးပှၤတဲလၢနၤလၢလဲၤလၢ အတတဲ ယတဲသုလံ တမၤသံစီၤတၢ်ဖိဘၣ်. နတမၤသံဒီး မတၤတဂၤမၤသံလဲၣ်, အိၣ်ဒၣ်နၤန့ၣ်ဒီး နထိလီၤက့ဒီး, နလဲၤထံၣ်လၢယလဲၤထိလီၤက့ပှ့ၤကလီၢ်လဲၣ်. နဆဲးလီၤက့န့ၣ် ယဲၢ်ကလီၢ်လီၤ, တမ့ၢ်ပှဲၤကလီၢ်လၢ ယလဲၤန့ၣ်က့လွံၢ်ကလီၢ်ယဲၢ်ကလီၢ် ခါဖဲလဲၣ် ယကသံကွၢ်သု သုဘၣ်သးသ့ၣ်ညါလၢ ယလဲၤန့ၣ်က့လွံၢ်ကလီၢ်ယဲၢ်ကလီၢ်န့ၣ် ဖဲလဲၣ်ဖဲလဲၣ်. နဆဲးလီၤန့ၢ်ဒီး ပကကျၢၤ, နဆဲးလီၤအိၣ်နမၤသံအီၤန့ၣ်, တဲမ့ၢ်သ့န့ၣ် ကနၣ်ဘၣ်လီၤ, တဲမ့ၢ်တသ့တလိၣ်ကနၣ်ဘၣ်. ပျဲမ့ၢ်တၢ်သကိးတဲ, ပဝဲဒၣ်တမၤသံဒၣ်ဘၣ်, ကဲကညီဖိန့ၣ် ပမၤလၢကညီဖိတၢ်မၤ ဝဲဒၣ်န့ၣ် BGF လီၤ, တဘၣ်, ပတအိၣ်လၢ KNU ပအိၣ် BGF လီၤ ဝဲဒၣ်. သုမ့ၢ်အိၣ် BGF အိၣ်, တဘၣ်ဃးတိတဲာ်တိတဲာ်တအိၣ်ဃူပှၤနီတဖုဘၣ်. သကိးတဲပတဲလိာ်ကွဲနၤလီၤ, ဖးမုၢ်ကုၢ်န့ၣ် တမ့ၢ်တၢ်နီတမံၤ, တၢ်မၤလၢနမၤသံစီၤတၢ်ဖိအနီၢ်ကီၢ်လီၤမး, ပထံၣ်ဝဲဒၣ်အ receipt ခဲလၢာ်ခဲဆ့, အ receipt န့ၣ် ပျဲလၢအ receipt လၢ ယမၤသံလါပှ့ၤလါဘၣ်လဲၣ်. မ့မ့ၢ်ယတဲနၤ, နအဲၣ်ဒိးထံၣ်တၢ်ဖိတၢ်လံၤခဲလၢာ်ခဲဆ့, တၢ် receipt သ့ၣ်ခဲလၢာ်ခဲဆ့နီၤ ယကတဲနၤ. OK ယကဆီလီၤလံ, အဝဲဒၣ် အ receipt ခဲလၢာ်လီၤ အိၣ်ဒီးနဂီၢ်မး, နမၤ, နထိလီၤက့န့ၣ် အ receipt လံ, တခါတခါ, နလီၤကီဒၣ် BGF တၢ်ဖိတၢ်လံၤကဲလဲၣ်နီၤ. ယမၤသံစီၤတၢ်ဖိပှၤနံၤတပှၢ်, ယအိၣ်လၢကီၢ်ပယီၤနီၤ, ယကပျဲဆိနၤထဲတဖျၢၣ်လီၤနီၤ, ဒီးနအိၣ်ခိးဒီး ယကပျဲလီၤ. ပအိၣ်လၢ BGF ကျါနာ်က့, တၢ်အီၣ်ဟုၣ်အီၣ်ဘျးသ့ၣ်အိၣ်ခဲလၢာ်လီၤနီၤ, တခါဒီးအံၤ ခဲမရၣ်လီၤနီၤ, တဲနၤတခါဒီး, လၢလၢတတဲ, ဒိလၢဟးယူၤလၢကဘီယူၤနီၤအံၤ, ပလဲၤကွၢ်ဟုၣ် KNU တၢ်လီၢ်န့ၣ်အံၤ, ဒိကဘီယူၤအိၣ်ခဲလၢာ်လီၤနီၤအံၤ, အ receipt ဖဲနမၤသံဝဲညီန့ၣ် ပထံၣ်လီၤ, ဒိ နကလဲၤတဲယဲလဲၣ်, နမၤသံဒီးတဲမၤသံမးအံၤ, KNU တၢ်လီၢ်န့ၣ် ပထံၣ်ခဲလၢာ် ပမ့ၢ်လဲၤမၤန့ၣ်လီၤပှီၢ်လီၤ. နကဲ BGF နကလဲၤမၤလီၤပှီၢ်, နကလဲၤမၤလီၤပှီၢ် KNU အတၢ်ရဲၣ်တၢ်ကျဲၤမး. အိၣ် ခိးကွၢ် ခိးကွၢ် ခိးကွၢ်. ဒိသ့ၣ်အိၣ် camera အိၣ်, တယံာ်ဘၣ် ခဲမုၢ်ဆ့ၣ်ခါတဆ့ၣ် ပကလဲၤလီၤ ပကလဲၤထီၣ်လၢသုးက့ဃုဘၣ်န့ၣ်, ပအိၣ်ဖဲဝဲဒၣ်ထံဖိကျိအိၣ်တဘိ, ဘိၣ်ဒီးမၠၣ်ဝတံၤတိၢ်န့ၣ်, ခဲန့ၣ်ပကလဲၤထီၣ်, တနၤညါပကတဲာ်ကတီၤသးမး. မ့ၢ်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 . နန့ၣ် နတၢ်ဆိကမိၣ်ယလီၤ, သုးခိၣ်တတဲ တၢ်နီတမံၤဘၣ်, ကွၢ်သုကူၣ်သးဘၣ်လီၤဝဲန့ၣ်, တမ့ၢ်လၢတိတဲာ်တၢ်ကမၣ်ဘၣ်. ဝဲဒၣ် KNU တၢ်ဒီး အိၣ်ဒၣ်နတၢ်ကမၣ်လီၤ, ခီဖျိနတသိၣ်နပျဲၢ်ဘၣ်. မ့ၢ်ဝဲ, မ့ၢ်ဝဲတၢ်ကမၣ်. ခဲန့ၣ် ပအိၣ်လၢ မၠၣ်ဝတံၤ ခဲခဲနာ်က့ ပအိၣ်န့ၣ် ပအိၣ်တၢ်ပလီၢ်ပဒီလီၤမး. မ့ၢ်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 . ပလီၢ်ဝဲတၢ်ကလုၢ်မး ကဲသးလၢပဘၣ် မတၤန့ၣ်လၢသုတၢ်ကလုၢ်လဲၣ် တဲပျးအဂ့ၢ်အကျိၤဘၣ်. ဘၣ်တၢ်က့ၤနၤကလဲၣ် သုးခိၣ်တတဲ မ့ၢ် တဲထံၣ်တဲထံၣ် မတၤန့ၣ်လီၤ မတၤန့ၣ်လီၤသုတၢ်ကလုၢ်လဲၣ်. မၤဆ့ၣ်သူန့ၣ်လီၤယၤလီၤ မၤဆ့ၣ်သူဒီး မီၤတ့ဝ့ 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 မီၤတ့ဝ့န့ၣ်လီၤန့ၣ် အဝဲန့ၣ် နကဘၣ်လဲၤလၢသုးရ့ၣ်မတၤဘ့ၣ်လဲၣ်. သုးရ့ၣ် 12, 1013, 1013 ဧါ. အတဲပၠးခဲလၢာ် 1014 အိၣ် 13 အိၣ် တၢ်မၤဝဲပဖီၣ်မူဒါ 13 မး. နဖီၣ်မူဒါ 13 ဟီ OK. အကဲလဲၤပိၢ်လဲၣ် ပကပျးနၤ အဝဲဒၣ်အစုအခီၣ်ခဲလၢာ်ခဲဆ့ နလီၤကီဝဲ အိၣ်လဲၣ်န့ၣ် ပကပျးနၤ. အိၣ်ဘၣ် KNU တၢ်လီၢ်လၢတယံာ်ဘၣ်န့ၣ် ပကလဲၤတ့ၢ်လီၤမ့ၣ်ပိၢ် ပကလဲၤခးလီၤ အိၣ်ဒၣ်ပဘၣ်မၤဒၢယၤလီၤ. ခဲခဲန့ၣ် ပဒုးခးဘၣ်ကၠီ ပပှၤဒုးသံအါမးဒၣ်မနုၤ. သုပှၤသံအါမး. ပပှၤသံအါန့ၣ် ပသးတမုာ် ဘၣ်မနုၤအဃိလၢယကသံကွၢ်နၤ ဘၣ်မနုၤအဃိလၢသုဘၣ်က့ၤခးသုပှၤကညီဖိကဒဲကဒဲလဲၣ်. တၢ်သံကွၢ်အိၣ်မး. အတမ့ၢ်အလုၢ်ဒိၣ်ပှၤနီတဂၤ ဝဲဘၣ်ပအီၣ်ပယီၤက့ ပဘၣ်ကနၣ်ပယီၤကလုၢ်န့ၣ်. တမ့ၢ်ပှၤကညီလုၢ်အီၣ်ပှၤဘၣ်အံၤ. မ့ၢ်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  ဘၣ်မနုၤအဃိလၢပှၤကညီတလုၢ်အီၣ်သုဘၣ်လဲၣ်. ဟဲသးကျဲဒ်လဲၣ်. ဒီးခီဖျိလၢ အခိၣ်နၢ်တဂ့ၤဒီး အခိၣ်နၢ်တဂ့ၤ လုၢ်အီၣ်ပှၤတန့ၢ်ဘၣ်န့ၣ် အခိၣ်နၢ်အီၣ်က့ဒီး ဝဲဒၣ်ပအိၣ်လၢ BGF ဒီးပအီၣ်ပယီၤက့န့ၣ်. လၢအဝဲခီၣ်ထံးခီၣ်ဘိန့ၣ် သုဟဲက့ၤထီၣ်မး သုကဟဲက့ၤထီၣ်တသီခိၣ်န့ၣ် တသီခိၣ်န့ၣ် ပှၤလၢတတူၢ်လိာ်သုန့ၣ် မတၤတဂၤလဲၣ်. မီၤဆ့ၣ်သူလီၤ. ပသုးခိၣ်ကျၢၢ်အဒိၣ်ပပာ်ကဲပဘါလီၤ တနံၤသၢဝီဒံးဒီး. ယကစၢ်နၤ လၢမီၤဆ့ၣ်သူ သုသုးခိၣ်ကျၢၢ်မီၤဆ့ၣ်သူဟဲက့ၤထီၣ်တသီခိၣ်ခါန့ၣ် ပှၤလၢတတူၢ်လိာ်က့ၤအဖိအလံၤဘၣ်န့ၣ် ဖဲလဲၣ်တဒူၣ်လဲၣ်. ကအိၣ်ဝဲလၢ ပှၤလၢအဟးစံၣ်ပျီၤဒိၣ်န့ၣ် အိၣ်ဝဲပူၤနီၢ်ပူၤနီၢ်န့ၣ်. မ့မ့ၢ်ကန့ၣ်ဂ့ၤလံ, သုမ့ၢ်လဲၤထီၣ်စ့ပတၢ်လီၢ်န့ၣ်န့ၣ် တမ့ၢ်ဘၣ်လၢပယီၤကသံအါဘၣ် ပှၤကညီကဒဲဒဲကသံအါ. မ်ခံန့ၣ်တယံာ်ဘၣ်န့ၣ် ခိးကွၢ်ခဲမုၢ်ဆ့ၣ်ခဲတဆ့ၣ်န့ၣ် ပလဲၤထီၣ်တုၤလီၤ. မ်ခံတၢ်လီၢ်န့ၣ် ပှၤတအိၣ်နီတဂၤဒီး ခဲအံၤထဲလီၤဘိန့ၣ် ပထံၣ်လံ ပလဲၤဒုးယိာ်ဒီးကဘီယူၤသ့ၣ်ခဲလၢာ် ပထံၣ်ခဲလၢာ်, ပထံၣ်ခဲလၢာ် လၢပကဘၣ်လဲၤကျဲၤသဝီတဖျၢၣ်တဖျၢၣ်ဒံး တၢ်မနုၤခဲအံၤန့ၣ် ကအိၣ်ဝဲတပီၤကျါ အိၣ်ထံဖိကျိဖိ အိၣ်ခဲလၢာ် ပကလဲၤယါတကတီၢ်လီၤ. မ့ၢ်လံ, ဘၣ်မနုၤအဃိလၢသုကဲပှၤကညီဖိတကလုာ်အံၤန့ၣ် ဘၣ်မနုၤအဃိလၢတၢ်ဃူတၢ်ဖိးတအိၣ်ထီၣ်လၢကျဲမတၤတဘိလဲၣ်. ကျဲအိၣ်ဒံးတဘိလဲၣ်. ခိၣ်နၢ်တအိၣ်ဘၣ်အဃိန့ၣ် ခိၣ်နၢ်တအအီၣ်စ့အဃိန့ၣ် ဝဲဒၣ်ပအိၣ်လၢပယီၤအိၣ်ပာ်န့ၣ် ပယီၤတဟ့ၣ်ပှၤစ့ဒီး ပဘၣ်ဒုးဝဲန့ၣ်. မ့ၢ်ဟီဒ်န့ၣ် ယကဲကမျၢၢ်နီၤ ယကစၢ်နၤ, အဃိန့ၣ်န့ၣ် သုခးသးကဒဲဒဲန့ၣ် သံအါလၢပယီၤမး သံအါလၢပပှၤကညီလဲၣ်. ပပှၤသံအါ ပပှၤသံအါ ပယီၤမး ပယီၤသံအါဒီး BGF သံအါယံာ်တၢ်မနုၤ သံအါတလၢအဃိန့ၣ် ပသးတမံဘၣ်အဃိန့ၣ် ပကလဲၤထီၣ် ပဒုးယူၤလၢ drone သ့ၣ်ခဲလၢာ်လံ ပကလဲၤ. ဂ့ၤလံ, လၢအဝဲ လၢပပှၤကညီ ပပှၤကညီလၢ ထီဒါဒုၣ်ဒါသ့ၣ်တဖၣ်န့ၣ် သံဆံးလဲၣ်. ပမ့ၢ်နၤဒ်ပနၤတဘၣ်လၢၤဘၣ်မး, ပကနၤ မ့ၢ် နၤလၢ 100 200 ပနၤတဘၣ် အသံဒ်အါတလၢလံ တၢ်မနုၤပသးတမံဘၣ်မး ပအဲၣ်ဒိးထီၣ်ဒံး ပကထီၣ်တလၢ တၢ်မၤနၢၤဖီတၢၢ်မး လၢပပှၤကလုာ် ဒီးဖိပယီၤ. ဘၣ်မနုၤအဃိသုကထီၣ်တုၤလၢတၢ်မၤနၢၤဖီတၢၢ်န့ၣ် သုတၢ်န့ၣ် သုမ့ၢ်သုဒုး သုမ့ၢ်သုဒုးန့ၢ်သုပှၤကလုာ်အဒုၣ်အဒါ, သုကဟဲထီၣ်ထီၣ်န့ၢ်က့ၤ သုပှၤကညီဖိကဒဲကဒဲတၢ်လီၢ်တၢ်ကျဲဒီး သုဘၣ်အခီပညီအိၣ်ဒ်လဲၣ် ကျဲအိၣ်ဖဲလဲၣ်ဒ်လဲၣ်တဘိလဲၣ်မး တဲပျးဒ်. ဒီးခိၣ်နၢ်လၢပ KNU ဘၣ်န့ၣ် အဝဲသ့ၣ်တဟ့ၣ်ဒုးအခ့အပှၤက့နီတဘၣ်ဘၣ် အကျိချံအိၣ်ဖဲယီၢ်ဒ်လိာ်လဲၣ်. ဆိကမိၣ်ဝဲဒ် ပမ့ၢ်လဲၤထီၣ်ဒၣ်ရဲၣ် 1000 2000 ပှၤကညီ အဂၤ 1000 2000 ညီသံလၢာ်ဘၣ်ဒ်န့ၣ်, ပလဲၤထီၣ်ဖဲအကယၤန့ၣ် သုးယိၣ်စီၤမၤသံပှၤလီၤ, မၤသံပတကိးသ့ၣ်နကွၢ်သ့ၣ်, အံၤခိးကွၢ်ဟဲကု ပကလဲၤထီၣ်, ပကလဲၤထီၣ်တသီခံသီန့ၣ် ပကလဲၤထီၣ်လီၤမး. မ့မ့ၢ်ကန့ၣ် ဘၣ်မနုၤအဃိလၢ ဘၣ်မနုၤအဃိသုဘၣ်လီၤသူၣ်လီၤသးကွံကံတဘၢဘၢညါန့ၣ် လၢမနုၤအဃိလၢသုလီၤကီက့လၢကျဲဒ်လဲၣ်ဘိလဲၣ်. ပှၤကညီကိးဂၤဒဲးလီၤကီက့လီၤ, နအိၣ်လၢ KNU ပူၤလီၤကီက့, အိၣ်လၢကီၢ်ပယီၤပူၤလီၤကီက့လီၤ, ကဲ BGF KNU လီၤကီက့, တမ့ၢ်ပှၤလီၤကီက့ ပှၤလီၤကီ ကီၢ်တဘ့ၣ်နီၤ, ကီၢ်တဘ့ၣ်န့ၣ် ခီဖျိလၢ နၢ်ဂုၤယၤဂုၤ ခီဖျိလၢ ခိၣ်နၢ်တဃူဘၣ်အဃိန့ၣ် နၢ်ဂုၤယၤဂုၤလီၤ, ပလီၤကီက့န့ၣ် ပဝဲလၢပယီၤအိၣ်ဘၣ်ဒီး ပန့ၢ်ဘၣ်က့လီၤ ပဂုၤဝဲန့ၣ် တမ့ၢ်ဧါ. မ့ၢ်လံ, သုဂုာ်လိာ်သးကဒဲဒဲန့ၣ် အဘျုးအဖှိၣ်အိၣ်သ့ဧါ. အိၣ်ဝဲလၢ ပမ့ၢ်ဂုာ် ပမ့ၢ်န့ၢ်န့ၣ် ပန့ၢ်တၢ်မၤနၢၤ ပထီလီၤ ပနီၣ်တယၢ်လၢ BGF နီၣ်တယၢ်, ပယီၤနီၣ်တယၢ် ဖးန့ၢ်လီၤဒီး တၢ်ခါန့ၣ် ဘျီဒ်န့ၣ် ပှၤကညီထံဖိကီၢ်ဖိလၢပတမၤဒၢဘၣ် ပကမၢဟဲက့ၤအိၣ် ဟဲက့ၤအိၣ် ဘျီဒ်ပကမၤစၢၤ ဟံၣ်လဲၤဃီလဲၤ တၢ်ထီၣ်အိၣ် သူၣ်ထီၣ်သုဟံၣ်သုဃီ ပကတ့န့ၢ်ဒီး casino သ့ၣ် ဃဲသဲယိၣ်သ့ၣ်ခဲလၢာ်လီၤမး. သုမ့ၢ်တဲဃဲသဲယိၣ်န့ၣ် သုပှၤကလုာ် ကဟးဂီၤမးကဂ့ၤထီၣ်လဲၣ်. အကဂ့ၤထီၣ်ဝဲသိး ထံကီၢ်ဂုၤဂၤ ပတဲဒိလၢအမဲရကၤလၢယတကိးသ့ၣ်အိၣ်န့ၣ်အိၣ်လီၤ လၢအမဲရကၤန့ၣ် Australia, Canada, လၢနဘၣ်ဃဲသဲယိၣ်အိၣ်ဒီးထံကီၢ်အိၣ်လီၤဒီး ပဝဲဒၣ်ပမ့ၢ်ဒုးအိၣ်ထီၣ်မးအိၣ်မး နဘၣ်ဒုးအိၣ်ထီၣ်မးတဲယၤ ဒီးသုတၢ်န့ၣ် သုမၤဃဲ သုမၤဃဲသဲယိၣ်န့ၣ် အဘျုးအဖှိၣ်အိၣ်ဧါ. အိၣ်ဝဲသ့ၣ် အိၣ်ဃိန့ၣ်ထံကီၢ်အိၣ်မး, ပမ့ၢ်မၤန့ၣ် ကဲထံကီၢ်န့ၣ်လီၤ. မ့မ့ၢ်ကန့ၣ်န့ၣ် မ့မ့ၢ်ကန့ၣ် သုပှၤကလုာ်န့ၣ်ကဘၣ်လဲၤ, သုပှၤကလုာ်န့ၣ်ကဘၣ်လဲၤဆါလီၤအီၣ်သးလီၤ. တမ့ၢ်လၢပပှၤကလုာ်ဘၣ် ထံကီၢ်ဂုၤဂၤသ့ၣ်ကဟဲဆါလီၤအီၣ်သးအိၣ်ယံၤမး ပဘၣ်ဒွးအံၤ ပကန့ၢ်ဘၣ်က့န့ၣ် လၢကမျၢၢ်ဂီၢ်န့ၣ် ပကဆှၢလီၤဝဲဒၣ်တၢ်မၤဘူၣ်မၤစၢၤ လၢပပှၤကလုာ် နမ့ၢ်မၤန့ၢ်ဘၣ်ထံဂၤကီၢ်ဂၤမ့ၢ်ဟဲဆါလီၤအီၣ်သးန့ၣ် အခီပညီနကဟ့ၣ်အီၤက့ၤသုပှၤကလုာ်က့တဖၣ်ဘၣ်အၢဘၣ်သီန့ၣ်လီၤ. တမ့ၢ်ဘၣ်အၢဘၣ် ခီဖျိလၢတၢ်ပမၤအီၣ်ဆၣ်လၢအဂၤတဘၣ်လၢပကဲသုးန့ၣ် ပဘၣ်အီၣ်ဝဲတၢ်ဘၣ်အၢဘၣ်သီအက့န့ၣ် တၢ်ဘၣ်အီၣ်တဘၣ်ဒီး ယကစ့, ဝဲန့ၣ်တဲန့ၣ်မ့ၢ်လံ ယကစ့ပၠးကနၤ, ခီဖျိသုမၤတၢ်ဒ်အံၤအဃိန့ၣ် သုထံကီၢ်ဒီးသုတၢ်သဘျ့န့ၣ်တသ့ဘၣ်နဟါ သ့လီၤ သ့လီၤ ခိးကွၢ်ဟဲကုန့ၣ် မုၢ်တနံၤန့ၣ် ပထံပကီၢ်န့ၣ် production န့ၣ် ကဘၣ်ဒုးလိာ်သးတမူထူၣ်န့ၣ် ပကဒုးမး ပကဒုးတပူၤဃီလီၤ. သုကဲ professional ဖိမး သုတဃူတဖိး, ပလဲၤ ပတဲပကမျၢၢ်တဘၣ်ဘၣ်တၢ်န့ၣ်, ခိၣ်နၢ် လိၣ်လိၣ်ခိၣ်နၢ် KNU ခိၣ်နၢ်တမျိုး BGF လၢပအိၣ်ပာ်ဒီးခိၣ်နၢ်တမျိုး တဂၤတမျိုးဒီး ပကလဲၤမၤယဲလဲၣ်. အတဲန့ၣ် အတဲဒၣ်တၢ်ကစီၣ်ပူၤန့ၣ် တလိၣ်ကနၣ်ဘၣ်, နဟဲက့ၤလီၤလၢနကစၢ်ဒ်အီၤ ပကပျးနၤဒ်, ခိၣ်နၢ်န့ၣ် အဂ့ၤဖဲလဲၣ်တဂၤလဲၣ်, အဟဲဒုးအီၣ်နၤက့ၤဖဲလဲၣ်, အဝဲဒၣ်အဟ့ၣ်ဒုးအီၣ်ပှၤက့ၤလၢပယီၤလီၤ. KNU န့ၣ် တဟ့ၣ်ဒုးအီၣ်ပှၤက့ၤဘၣ်. ပယီၤဟ့ၣ်အီၤသုလါလဲၣ်န့ၣ် တလီၤဆီပယီၤ, ပယီၤဟ့ၣ်အီၤသုလါလဲၣ်န့ၣ် တလီၤဆီပယီၤမၤသံက့ၤသုတမ့ၢ်ဧါ. ပယီၤမၤသံဘၣ်ဘၣ် ဝဲဒၣ်အံၤ, ပအီၣ်ပယီၤ, လၢကန့ၣ်ဟီဒီး, ပယီၤမၤသံဘၣ်ဘၣ် ပယီၤမ့ၢ်မၤသံ ပယီၤတမၤသံသုဘၣ်ဒီး, သုဟဲထီၣ်လၢသုပှၤကညီဖိကဒဲကဒဲတၢ်လီၢ်တၢ်ကျဲ သုသံအါဒံးကဲလံဒီး, သုတတိၢ်နီၣ်လီၤသုသးဒံးဧါ. တမ့ၢ် BGF ဘၣ် ပှၤသံန့ၣ် ပယီၤလဲၤလဲၤလီၤ တၢ်ပဒုးထီၣ်ပယီၤ, ပဝဲန့ၣ် ပအိၣ်လၢတၢ်လီၢ်ခံဒံးလီၤ ခဲခဲ ဟဲကုန့ၣ် ပကထီၣ်လီၤ, ခဲမုၢ်ဆ့ၣ်ခဲတဆ့ၣ်န့ၣ် ပကထီၣ်ဝဲဒၣ်,